ခဲအံၤ ပကဘါယွၤနီၤ, ပဟဲမံလၢဒဲ ပကဘါယွၤ ပဃ့ညါလၢ ယမုၢ်ဂၤကဘါယွၤနီၤ. ခဲန့ၣ် ပကသးအံၤ တၢ်ထုကဖၣ်ထဲတဆၢဒီး ပှၤလၢကဘါထုကဖၣ်လၢပှဲၤဝဲလၢပမုၢ်ဂၤနီၤ. ကဲ စးလီၤ. တၢ်ထုကဖၣ် အဆၢကတီၢ် ထုကဖၣ်ကွံာ်ယၤလၢ အိၣ်ခိၣ်လီၤ ဒုးတီၤလီၤယၤ လၢယွၤမဲာ်ညါ မၤဘျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ဘါထုကဖၣ် ပလၢမူခိၣ်တဲာ် ပကမ့ၢ်စၢ်ထူ ယတၢ်မိၣ်ဆဲးသးညါ, တၢ်မိၣ်ဆဲးသး ယဘၣ်သီးပံ ယကဝဲဒ် တၢ်ကတၢၢ်လၢဘၣ်ဃ့ဘါထုကဖၣ် နမၤဘၣ်ထီၣ်လၢ ယတၢ်မိၣ်ဆဲးသး နဃ့ဘါထုကဖၣ်ဒီး အဘၣ်လီၤ, နဃ့ဘါထုကဖၣ်ကဲနၤထီၣ်လၢ အလိၤလၢ ဝဲနၤလဲၣ်, ယခွဲးဂၤဒ်ကရၢဒ်ကရၢစၢ်ပရူၤ, လၢ ယဆဲးလီၤ, ယဆဲးဒီးအိၣ်ဘှံးဒီးနံၤတဂ့ၤ, ပှၤဘၣ်လီၤ ပှၤဘၣ်လီၤ, နမ့ၢ်တၢ်တကလုာ်ဆဲးဒိယဲၢ် နဘၣ်နၤ, ဃ့ဘါထုကဖၣ်, ဃ့ဘါထုကဖၣ်ဝဲတဲဒ်န့ၣ်, ကဲ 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 သးသး သးဝံၤတၢ်တကဲလၢၤဘၣ်, ကဲလီၤ, ခီဒံ ခီဒံ, ခဲန့ၣ် ပဝဲသ့ၣ်တဖၣ်န့ၣ် ပကဘါထုကဖၣ်မး, ပဘါထုကဖၣ်န့ၣ် ယမၢပှၤဘါထုကဖၣ်န့ၣ် ညါမး, ယမၢညါဘါထုကဖၣ် လၢပဝဲကိးဒံနီၢ်ဂၤအဂီၢ်လၢ ပကမံခဲမနၤ မုာ်မုာ်ခုၣ်ခုၣ်, ကစၢ်ယွၤကထိၣ်မံဝဲလၢစံးဘျုးတီၤလိၤ, ပကမၢညါဘါထုကဖၣ်မး, ကဲ ကဲ ပစးထီၣ်လံ, စးထီၣ်ဒီးရဲလီၤကဲလီၤမး. အဆၢကတီၢ် ထုကဖၣ် ကွံာ်ယၤ လၢ လီၤ ဒုးတီၤ ယၤ ယၤ မဲာ်ညါ မၤဘျါ ကယဲၢ် ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် လၢမူခိၣ်တဲာ်တၢ်လၢပှၤသံယၤ ပဟဲကစၢ်ခရံာ်ဒီး လၢမူခိၣ် အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်ဆိၣ်ဂ့ၤစ့ၢ်ကီး, မ်မုၢ်နံၤမၤတက့ၢ်, ဒ်လၢမူခိၣ်အသိးန့ၣ် မ်နမၤသးလၢဟီၣ်ခိၣ်ချၢစ့ၢ်ကီး, ဖဲတၢ်မၤသးတက့ၢ်. ကိးလၢတနံၤအံၤတနံၤအံၤန့ၣ် လၢပှၤလၢမုၢ်ဆါန့ၣ်တက့ၢ်. ပမၤဒ်လၢပှၤမၤအိၣ်ဒီးပှၤအသိးန့ၣ်တက့ၢ်. သုလဲၤပှၤစုလၢတဆီတက့ၢ်. မ့မ့ၢ်ထံၣ်ပှၤလၢတၢ်ထီၣ်တက့ၢ်. အဂ့ၢ်ဒ်အံၤ, နဘီနမုၢ်ဒီးတၢ်စိၤမီၤ, ဒီးပတၢ်နးပှၤန့ၣ် မ့ၢ်တၢ်စိၤလီၤ. အၤမ့ၣ်. အိၣ်ဆိးဒီးယၤ, မုၢ်ဟါလီၤယတ့မး, တၢ်က့ၤန့ၣ်ယိၤထီၣ်လံ အိၣ်ဆိးဒီးယၤ, ဖဲတၢ်မၤစၢၤအဂၤတအိၣ်ဘၣ်လၢ တုၤနုၤတုၤစုအိၣ်ဆိးဒီးယၤ ကစၢ်ဧၢ, အၤမ့ၣ်. အဝဲနီၤ, ယမုၢ်ဂၤန့ၣ် ဘၣ်ထုကဖၣ်ထံဆါနီၤ. ကဲ ပမၤတၢ် video ဖဲလီၤ, bye bye ကိးဂၤ, bye bye.